ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးရှး 27 သီနီၤ, 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤယတဲပၠးတၢ်ကစီၣ်ခိၣ်တီဝဲလွံၢ်ထံၣ်နီၤ. တၢထံၣ်တနံၤမ့ၢ်ဝဲလၢသုးက့ဃုနီၤ, ပဝဲဒၣ် KTLA နီၤ ကီၢ်သူလ့ၤသုးမုၢ်ဒိၣ်ဒီး KNLA ကညီသုးမုၢ်ဒိၣ်နီၤ, PDF ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သၢဖုနီၤ ထီၣ်ဒုးဝဲဒၣ်ထံကပျၢၤဒုၣ်ဒါသုးမီၤစိရိၤအသုးစခါနီၤ, တၢ်ကစီၣ်ပာ်ဖျါတခါ. ခံခါတခါန့ၣ်မ့ၢ်လၢသုးက့ယဲၢ် ဖၣ်ပူၣ်အတၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ. သၢခါတခါန့ၣ်မ့ၢ်လၢအံၤန့ၣ် ထီၣ်မၤန့ၢ်ဒီးဝဲဒၣ် ဘူးသံတီၤ ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် ခမရ 552 အသုးကလၢၤနီၤ. ဒီးလွံၢ်ခါတခါန့ၣ်မ့ၢ်လၢ ဗန်းမော်ဒီးလွဲၢ်ကဲၤ ကျဲဒီတကျိၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ်အိၣ်သ့ၣ်တဖၣ်န့ၣ်နီၤ, ကချ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲဒၣ်သၢဖျၢၣ်ဒီးတၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်အခိၣ်တီလွံၢ်ထံၣ်အံၤန့ၣ်လီၤနီၤ. တဲဆိလၢ သုးက့ဃုနီၤ, ထံကပျၢၤတၢ်ဒုးကစီၣ်နီၤ, အဝဲဒၣ်န့ၣ် အိၣ်ဝဲလၢ ထိပ်တန်းသတင်း နီၤ. တဲဒၣ်ကီးတရံးကီၢ်ဆၣ်ကိပူၤနီၤ, ဒုၣ်ဒါသုးမီၤစိရိၤထံကပျၢၤသုးကလၢၤစခါန့ၣ်နီၤ, တၢ်ထီၣ်ဒုးအဃိန့ၣ် မ့ၢ်ဝဲဒၣ်သုးပာ်ဖှိၣ်န့ၣ် မ့ၢ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်နီၤ, KNLA ကညီတၢ်ထူၣ်ဖျဲးသုးမုၢ်ဒိၣ် PDF ကမျၢၢ်တၢ်ဒီသဒၢသုးပာ်ဖှိၣ် စုနဲသီဖိသ့ၣ်တဖၣ်နီၤ, ပာ်ဖှိၣ်မၤသကိးလဲၤထီၣ်ဒုးဝဲဒၣ် တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ် မ့ၢ်ဒၣ်လၢ KNU နီၤ, ကညီဒီကလုာ်စၢဖှိၣ်ကရၢသုးက့ဃုပၢပြးလီၢ်ကဝီၤနီၤ, ဖဲမၠၣ်ဝတံၤဒီးကီးတရံးကီၢ်ဆၣ်အဆၢနီၤ, ဖဲဝီၤလ့ၤလီၢ်ကဝီၤ ဒုၣ်ဒါသုးမီၤစိရိၤထံကပျၢၤသုးကလၢၤတၢ်လီၢ်တတီၤန့ၣ်နီၤ, ပဝဲဒၣ် KTLA နီၤ, ကီၢ်သူလ့ၤသုးမုၢ်ဒိၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဒီး PDF ကမျၢၢ်တၢ်ဒီသဒၢသုးမုၢ်ဒိၣ်သုးသၢဖုန့ၣ် ပာ်ဖှိၣ်မၤသကိးဝဲလဲၤထီၣ်ဒုးဝဲဒၣ် တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်နီၤ, KTLA ကီၢ်သူလ့ၤသုးမုၢ်ဒိၣ် တၢ်ကစီၣ်ဝဲၤကျိၤသန့တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. စးထီၣ်လၢလါမၤရှး 12 သီန့ၣ် တၢ်စးထီၣ်မၤတၢ်ထီၣ်ဒုးနီၤ ဖဲထံကပျၢၤသုးကလၢၤန့ၣ်နီၤ, ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် အသုးပာ်ဖှိၣ်သ့ၣ်တဖၣ် ဒီးအသုးပာ်ဖှိၣ်န့ၣ် ပာ်ဖှိၣ်မၤသကိးလဲၤနုာ်လီၤဒုးဝဲအဃိဒီး စခါသ့ၣ်ဒီတဖျၢၣ်နီၤ, ပမၤတၢ်ထီၣ်ဒုးန့ၣ် တုၤလၢမုၢ်မဆါတနံၤအံၤန့ၣ် တံာ်တာ်ဝဲဒၣ် 15 သီလံနီၤ. ဘၣ်ဆၣ်သနာ်က့န့ၣ် စခါဒီတဖျၢၣ်န့ၣ် ပထီၣ်သ့န့ၢ်ဝဲတလၢာ်ဒံးဘၣ်နီၤ. စခါန့ၣ်ထီၣ်ကသ့န့ၢ်တနီၤလံဘၣ်နီၤ. တၢ်န့ၣ်အဃိ ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤ ဒုးသုးတဖၣ်ဟဲခးလီၤတၢ်ဝဲဒၣ်အိၣ်ဝဲဒိၣ်ဒိၣ်မုၢ်မုၢ်နီၤ. ဒီးအိၣ်ဝဲလၢဝီၤလ့ၤ ဗျူဟာကုန်း ပၤန့ၣ် ခးကၠိဃီဝဲဒၣ် ကျိဖးဒိၣ်အါဂီၢ်အဃိန့ၣ်ဒီး တၢ်ထီၣ်သ့န့ၢ်ဝဲတန့ၢ်ဒံးဘၣ်န့ၣ် မ့ၢ်ဝဲဒၣ် KTLA တၢ်ကစီၣ်ဝဲၤကျိၤသန့မူနီၢ်ခိၣ်တဂၤစံးဝဲအသိး သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KTLA န့ၣ် ကီၢ်သူလ့ၤသုးမုၢ်ဒိၣ် တၢ်ကစီၣ်ဝဲၤကျိၤသန့ပှၤဘၣ်မူဘၣ်ဒါစံးဝဲဒၣ်န့ၣ်နီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် ဟဲဝဲဒၣ် ခံသီနီၤ, ခံသီစဲးတဲာ်မးနီၤ. တၢတနံၤန့ၣ် ဟဲခးလီၤတၢ် ခံဘျီတဒၣ်, ခံနံၤတနံၤန့ၣ် ဟဲခးလီၤတၢ်န့ၣ်သၢဘျီ, ခဲလၢာ်န့ၣ် ဟဲခးလီၤတၢ်အိၣ်ယဲၢ်ဘျီနီၤ. ဟဲခးလီၤတၢ်န့ၣ် မ့ၢ်ခးလီၤဝဲလၢမ့ၣ်ပိၢ်ယိယိဘၣ်နီၤ, ခးလီၤလၢမ့ၣ်ပိၢ်ဖးဒိၣ်လၢ ပေါင် 500 မ့ၣ်ပိၢ်သ့ၣ်တဖၣ်နီၤ. တၢ်န့ၣ်အဃိ ပှၤကညီန့ၣ် ဖျဲးအပျ့ၤနီၤ ဆူၣ်ဒိၣ်မးယဲန့ၣ်အဃိန့ၣ် အဝဲဒၣ်တၢ်ထီၣ်သ့န့ၢ်ဝဲသုးကလၢၤန့ၣ် တအိၣ်ဒံးဘၣ်နီၤ. KTLA တၢ်ကစီၣ်ဝဲၤကျိၤသန့မူနီၢ်ခိၣ်တဂၤစံးဝဲဒၣ်န့ၣ်လီၤနီၤ. တၢ်လဲၤထီၣ်သ့ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, ပဝဲဒၣ်ကီၢ်သူလ့ၤသုးမုၢ်ဒိၣ်မး KTLA သုးပာ်ဖှိၣ်သ့ၣ်တဖၣ်လဲၤထီၣ်တုၤဝဲဒၣ်လၢသုးကလၢၤကိးပူၤလံနီၤ, သုးကလၢၤစခါကိအထံးမး လၢစခါသုးကလၢၤတၢ်လူၢ်ခိၣ်လံနီၤ. လဲၤထီၣ်တုၤဝဲဖဲန့ၣ်ဘၣ်ဆၣ်သနာ်က့ လၢဒုၣ်ဒါသုးမီၤစိရိၤန့ၣ် အိၣ်လၢဝီၤလ့ၤ အဗျူဟာသုးကလၢၤနီၤ, ဒုးယၤရဲၣ်ကျဲၤသုးကလၢၤတပၤနာ်က့န့ၣ် အိၣ်ဆီလီၤသးဖဲန့ၣ် ကျိဖးဒိၣ်သုးကလၢၤမးနီၤ. ခးကၠိဃီဝဲဒၣ် 122 ဟီၣ်ဝ့ၢ်စး ကျိဖးဒိၣ်သ့ၣ်တဖၣ် အိၣ်ဝဲဒၣ်အဃိနီၤ, ဒီးကဘီယူၤန့ၣ် ဟဲခးလီၤတၢ်ဝဲဒၣ် အိၣ်ဝဲဒၣ်ယဲၢ်ဘျီ တတံၢ်အဃိန့ၣ် ဟဲခးတၢ်လၢကဘီယူၤမ့ၣ်ပိၢ်ဖးဒိၣ်ကန့ၣ်အဃိဒီး တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် တဝံၤခဲလၢာ်ဒံးဘၣ်နီၤ, ဘၣ်လၢတၢ်ဒုးကဲထီၣ်ဘၣ်အဖၢမုၢ်န့ၣ်လီၤနီၤ. ဒီးသုးခိၣ်စးလိန့ၣ် တဲလၢအဝဲဃီန့ၣ် တဲဝဲဒၣ် ထီၣ်သ့န့ၢ်ဘၣ်ဒီး ဘၣ်ဆၣ်သနာ်က့ ပဝဲဒၣ်တကပၤန့ၣ် အေးဆေးဆေးလီၤနီၤ, ခီပညီ တၢ်ဘၣ်ယိၣ်ဘၣ်ရိၣ်မးနီၤ, ထီၣ်သ့န့ၢ်ဘၣ်ဆၣ်သနာ်က့န့ၣ် တၢ်ဘၣ်ဒိဘၣ်ထံးတအိၣ်နီတမံၤနီၤ, ဒီးကဘၣ်မၤကွၢ်မၤဃုာ်မးနီၤ, တၢ်သုးစခါအီၤန့ၣ် ပှၤသ့ၣ်တဖၣ်လၢ AA န့ၣ် ထီၣ်သ့လၢဝဲဒၣ်စခါဖဲတၢ်လီၢ်ခံသ့ၣ်တဖၣ်န့ၣ် တၢ်တံာ်တၢ်လၤတလၤတလၤဘျဲၣ်ညါနီၤ, တမ့ၢ်ထီၣ်ဝဲဒၣ်တသီခံသီဒ်သိးလၢညါ ပထီၣ်ဝဲဒၣ် 5 မံးနံးတၢ်ဒုး 15 မံးနံးတၢ်ဒုးဒ်သိးလၢပထီၣ်သ့လၢညါ ကတၢၢ်တံၢ်န့ၣ် 15 မံးနံးန့ၣ် ခိၣ်ဖၢသူဒီးထီၣ်သ့န့ၣ် တမ့ၢ်မးလၢပထီၣ်သ့တၢ်မၤဖဲန့ၣ် ဝီၤလ့ၤန့ၣ် 5 မံးနံးနီၤ, ပှၤတကျါန့ၣ် ဘၣ်လၢစံၣ်ညါလၢပှၤထီၣ်ခါန့ၣ် ကစံးဘၣ်ကလဲၣ်နီၤ, တၢ်မူစံၣ်သီဒီးထီၣ်တစံးလီၤစံးကီးယကီးမးနီၤ, တၢ်န့ၣ်အစံၣ်ဝဲကျဲဒိၣ်န့ၣ် အမၤတဘၣ်ဘၣ် ကဘၣ်တူၢ်ခီၣ်သးကဘၣ်ဒုးယမးနီၤ, ခဲန့ၣ် ထံကပျၢၤစခါန့ၣ် သိးလၢပှၤပျးတၢ်ဂီၤန့ၣ် အိၣ်သၢမတီၢ်မးနီၤ, အိၣ်လၢတၢ်လူၢ်ပျိၢ်န့ၣ် တၢ်လူၢ်ပျိၢ်မ့ၢ်ယမး ခီပညီတၢ်လူၢ်န့ၣ် တမတီၢ်တတီၢ်န့ၣ် နထီၣ်ဝဲကကီယမးနီၤ, တၢ်န့ၣ်ဘၣ်မၤကယီကယီလီၤနီၤ. ပှၤဖဲန့ၣ် ပှၤတီခိၣ်ရိၣ်မဲတၢ်န့ၣ် ကဘၣ်န့ၣ် သုးပာ်ဖှိၣ်မ့ၢ်နီၤ တၢ်မၢသုးခိၣ်စးလိန့ၣ် အဝဲဒၣ်ပှၤကွဲးဖျါမံၤမ့ၢ်နီၤ အဝဲဒၣ် KIC တၢ်ကစီၣ်ဃီန့ၣ်နီၤ KIC တၢ်ကစီၣ်န့ၣ် အတကွဲးဖျါနီတဘျီဘၣ်နီၤ အဝဲ KTLA စ့ၢ်မတၤ ပစးလိမံၤန့ၣ် ကိးထီၣ်ဝဲနီတဘျီမ့ၢ်နီၤ ခဲတဘျီဒံးဘၣ်နီၤ မ့ၢ်ဝဲလၢသုးခိၣ်စးလိတီခိၣ်ရိၣ်မဲဒီးမၤသုးပာ်ဖှိၣ်မၤကွဲးကဲ တဲဝဲသုးသၢဖုမ့ၢ်နီၤ တဲဝဲသုးသၢဖုဒီး KTLA ကီၢ်သူလ့ၤသုးမုၢ်ဒိၣ် KNLA ကဝဲကညီထူၣ်ဖျဲးသုးမုၢ်ဒိၣ် အသုးရ့ၣ် 103 နီၤ ကွဲးဖျါလၢတၢ်ဆဲးန့ၣ် ဖဲန့ၣ်သုးရ့ၣ် 103 တမ့ၢ်လၢ ကီၢ်သူ အဝဲဒၣ် KNLA သုးမုၢ်ဒိၣ်လၢ သုးရ့ၣ်လၢ အဝဲနီၤ သုးရ့ၣ်ဖဲဟူးဟီၣ်ကဝီၤဖဲန့ၣ် သုးရ့ၣ် 103 ဒီးတကးဒံးဘၣ်ပာ်ဖှိၣ်မၤသကိးဃုာ်ဒီး DKBA ခဲလၢာ်ဒ်လီၤနီၤ အသုးရ့ၣ်အမံၤသ့ၣ်ပာ်ဖျါမ့ၢ်နီၤ တၢ်လဲၤထီၣ်ခးဝဲဒၣ်သုးမီၤစိရိၤအသုးအဝဲန့ၣ်နီၤ တၢတဖုန့ၣ် ကိးဝဲလၢ KTLA မ့ၢ်နီၤ ကီၢ်သူလ့ၤသုးမုၢ်ဒိၣ်န့ၣ် မ့ၢ်လၢ Black Rainbow နီၤ ခီပညီ Black Rainbow န့ၣ် အဝဲဒၣ် Rainbow န့ၣ်မ့ၢ်နလဲၣ် အဝဲဒၣ် black ဃီန့ၣ် အဝဲဒၣ်အသူမ့ၢ်နီၤ Black Rainbow အသုးရ့ၣ်တရ့ၣ်နီၤ တဘျီန့ၣ် Tiger သုးရ့ၣ်တရ့ၣ်ဒီး ဘီၣ်သိၣ်သုးရ့ၣ်မ့ၢ်နီၤ တမ့ၢ်လၢဘီၣ်သိၣ်ဝါမ့ၢ်တခါ ဘီၣ်သိၣ်သုးရ့ၣ်နီၤ ဒီးကဆီဝါသုးရ့ၣ်နီၤ ကဆီဝါသုးရ့ၣ်န့ၣ် ဘိးစၢ်လိအသုးရ့ၣ်န့ၣ်မ့ၢ်နီၤ စံးဖၠူးစ့ၣ်ကၠီမ့ၢ်နီၤ စံးဖၠူးတၢ်ယ့မ့ၢ်နီၤ တဘျီ KTLA အထူးကွန်မန်ဒိုတပ်ရင်း အီၤတမ့ၢ်မ့ၢ်နီၤ KTLA အထူးကွန်မန်ဒိုတပ်ရင်းန့ၣ် မ့ၢ်လၢဘိးစၢ်လိအသုးရ့ၣ်နီၤ တၢ်လၢဘိးစၢ်လိန့ၣ် ကဲထူးကွန်မန်ဒို အဝဲန့ၣ် သုးရ့ၣ်လီၤဆီမ့ၢ်နီၤ ကဆီဝါသုးရ့ၣ်လီၤဆီဆီတရ့ၣ်န့ၣ် သုးရ့ၣ်လွံၢ်ရ့ၣ်နီၤ ဒီး Karen Special Black Force ဒီး လၢ Karen Special Black Force န့ၣ် အသုးရ့ၣ်တရ့ၣ်က့နီၤ ယဲၢ်ရ့ၣ် ဒီးလၢခီၣ်သး ဗျူဟာ သုးကျိၤခံဘိဒံးနီၤ ပၣ်ဃုာ်ဒီး KNLA သုးရ့ၣ် 103 မ့ၢ်နီၤ ရကၤဒီးပၣ်ဃုာ်ဒီး DKBA မ့ၢ်နီၤ DKBA ဖဲန့ၣ် ဟူးဂဲၤဖဲန့ၣ် မ့ၢ်ဝဲဒၣ်လၢဘိးစတံနီၤ ဘိးစတံဧါ သုးခိၣ်ၡ့ဝါစတံတမ့ၢ်ဘၣ်နီၤ ဘိးစတံန့ၣ် အကဲအခိၣ်ဒိၣ်ကတၢၢ် အဝဲန့ၣ် တပာ်ဘၣ် ပတဲဝဲန့ၣ် သုးခိၣ်ၡ့ဝါနီၤ သုးခိၣ်ၡ့ဝါမ့မ့ၢ်လၢ ဘိးအ့ဝါ ဘိးအ့ဝါတမ့ၢ်နီၤ ဘိးအ့ဝါန့ၣ် အဝဲလၢတီၢ်နီၣ်မုၢ်နုာ်တပၤနီၤ တၢ်လီၢ်ကဝီၤဖဲဒၣ်တီၢ်နီၣ်မုၢ်ထီၣ်ဝဲနီၤ သူၣ်မွဲကျိမ့ၢ်ယါန့ၣ် လၢသူၣ်မွဲကျိတပၤမ့ၢ်နီၤ ကန့ၣ်ကပာ်ဝဲဒၣ်လၢဟဲတဲ ဘိးၡ့ဝါမ့ၢ်နီၤ အန့ၣ်ပာ်ဖှိၣ်မၤသကိးန့ၣ် ကွဲးဖျါဝဲဒၣ်လီၤတံၢ်လီၤဆဲးလီၤနီၤ ဒီးလၢ KIC ကွဲးဖျါန့ၣ် ယက့ၤကွၢ်တဘျီနီၤ တၢ်ကစီၣ်တခါဃီမ့ၢ်နီၤ KIC ကွဲးဃီန့ၣ် KIC ကွဲးဝဲန့ၣ် အတၢ်အါထီၣ် သုးအိၣ်ဆီလီၤသးဖဲန့ၣ် မ့ၢ်ဝဲဒၣ်လၢသုးရ့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခီၣ်သုးရ့ၣ် 32 နီၤ ဒီးခီၣ်ချ့သုးရ့ၣ် ခမရ 585 နီၤ အိၣ်ဆီလီၤသးတၢ်လီၢ်န့ၣ် သုးရ့ၣ်ခံရ့ၣ်ညါနီၤ စခါန့ၣ် ဖးဒိၣ်ညါနီၤ လီၢ်ခံနီၤ တၢ်မၤသုးအနီၣ်ဂံၢ်နီၣ်ဒွးန့ၣ် အကွဲးဖျါအိၣ်ဖဲ 50 ဘျဲၣ်နီၤ 50 ဘျဲၣ်ဒီး စှၤန့ၣ်မ့ၢ်ဝဲဒၣ်လၢ မဟါကိၣ်ဖဲထၣ်နီၤ မိၢ်လိကၠိဒံး မိၢ်လိကၠိအိၣ် 100 ဘျဲၣ် ပှၤထီၣ်သ့န့ၣ်မ့ၢ်နီၤ နကတံၢ်တၢ် ပူၤထီၣ်လၢအလါညါက့နီၤ ပှၤထီၣ်သ့န့ၣ် ဝဲလၢခံကတၢၢ်န့ၣ် ထီၣ်တဖိန့ၣ် တၢ်ထံၣ်န့ၣ်ဝဲတဘၣ်ကၠီၣ်ဃ့ၢ်ပာ်လဲၣ်မ့ၢ်နီၤ ခဲအံၤ ခီပညီခဲန့ၣ် ဝဲလၢပှၤလဲၤမၤဂဲၤလိာ်ကွဲဒီး drone ညါန့ၣ် ပှၤထီၣ်သ့လၢဖၣ်ပူၣ်တပၤမ့ၢ်နီၤ အိၣ်ဒီးပတီၢ်ယဲန့ၣ် ပှၤထီၣ်တဖိဒံးဘၣ်နီၤ ဒီးလၢအပူၤတ့ၢ်ဝဲလၢ 2023 နာ်က့န့ၣ် ပှၤလဲၤထီၣ်ခးတဘျီန့ၣ်နီၤ ပှၤလၢထံကဘျၢစခါမ့ၢ်နီၤ မ့ၢ်ဝဲဒၣ်ဖဲန့ၣ် ပှၤတီခိၣ်ရိၣ်မဲန့ၣ် မ့ၢ်ဝဲဒၣ်လၢ KNDO နီၤ ကညီဂသးသုးကရၢမ့ၢ်လၢသုးရ့ၣ် 8 နီၤ တၢ်ဘံၣ်တၢ်ဘၢအသုးရ့ၣ်နီၤ ဒီးကမျၢၢ်တၢ် ကမျၢၢ် ခဲဝဲဒၣ် KNLA မ့ၢ်နီၤ ကညီထူၣ်ဖျဲးသုးမုၢ်ဒိၣ်သုးရ့ၣ် 103 နီၤ ဖဲန့ၣ်ခါမ့ၢ်ဝဲဒၣ် KNDO နီၤ ဒီး KNLA သုးရ့ၣ် 103 မ့မ့ၢ် KNDO သုးရ့ၣ် 8 န့ၣ် မ့ၢ်သုးခိၣ်အဲၣ်မၠးထူအသုးရ့ၣ်မ့ၢ်နီၤ ဝံၤတဘျီဒီးန့ၣ် Federal Wing Drone နီၤ ဖဲန့ၣ်ခါန့ၣ် ပာ်ဖှိၣ်မၤသကိးလဲၤထီၣ်ဒုးဝဲတဘျီလံနီၤ ဘၣ်ဆၣ်ဒီးဖဲန့ၣ်တဘျီန့ၣ် ထီၣ်သ့ဝဲတန့ၢ်စ့ၢ်ဘၣ်နီၤ ခီမ့ၢ်တဝီညါအံၤဃီန့ၣ် ဘၣ်ဃးလၢ KNDO တကွဲးဖျါဝဲဘၣ်နီၤ မ့ၢ် KNDO တပာ်ဖှိၣ်မၤသကိးဖဲန့ၣ်မ့ၢ်ဃီ မ့ၢ် KNDO န့ၣ် ကျဲးစၢးဆူတၢ်မဲာ်ညါတပၤဒီးနီၤ အမ့ၢ်ပာ်န့ၣ်ဝဲဒၣ်ကကွဲးဖျါနီၤ မ့ၢ်လၢမ့မ့ၢ်လၢ KIC တၢ်ကစီၣ်န့ၣ် အကွဲးဖျါဝဲ အတပာ်တ့ၢ်ဘၣ် ဒ်အပူၤကွံာ်န့ၣ် KIC တၢ်ကစီၣ်မ့ၢ်ဃီလၢ KTLA သ့ၣ်န့ၣ် တကွဲးဖျါနီတဘျီဘၣ်နီၤ အခဲဘျီကွဲးဖျါနီၤ DKBA ပာ်ဃုာ်နီၤ DKBA န့ၣ် ပတဲဝဲလၢဘိၣ်ၡ့ဝါန့ၣ်မ့ၢ်နီၤ ဒီး KTLA အဝဲဒၣ် KTLA အသုးဒီးကီၢ်သူလ့ၤသုးမုၢ်ဒိၣ်ဒီး ပှၤတီခိၣ်ရိၣ်မဲန့ၣ် မ့ၢ်ဝဲဒၣ် ပဝဲဒၣ် သုးခိၣ်ကျၢၢ်စီၤနဒါဘိၣ်မၠးမ့ၢ်နီၤ အစုဒုၣ်စုတီၤဖီလာ်အသုးသ့ၣ်တဖၣ်အိၣ်ဒိၣ်ဒိၣ်ထဲန့ၣ် သုးကျိၤဖဲကွၢ်ဖျါဝဲန့ၣ် အဝဲဒၣ် Black Rainbow နီၤ Tiger Tiger အသုးရ့ၣ် ကဆီဝါသုးရ့ၣ် အဝဲဒၣ် KTLA အထူးကွန်မန်ဒိုန့ၣ် သုးခိၣ်စၢ်လိအသုးရ့ၣ် Karen Special Black Force ဒီး Special Black Force တၢ် Special န့ၣ် အဝဲဒၣ် Commando လဲၤလဲၤမ့ၢ်နီၤ ဒီးအသုးလီၢ်ခီၣ်သးသုးရ့ၣ်န့ၣ် အသုးကျိၤခံဘိဒံးနီၤ လီၢ်ခီၣ်သး ဗဟိုဌာနချုပ်သုးကျိၤန့ၣ် မ့ၢ်လၢ KTLA ဧါ မ့တမ့ၢ်လၢ ကမ့ၢ်လၢ KTLA နီၤ KTLA အလီၢ်ခီၣ်သးသုးကျိၤပာ်ဃုာ်ဒံး တမ့ၢ်လၢ KNLA KNLA ကပာ်ဃုာ်ဝဲဒၣ်လၢ သုးရ့ၣ် 103 သုးရ့ၣ်တရ့ၣ်မ့ၢ်နီၤ ဒီးသုးရ့ၣ်ဆံးအါဒၣ်န့ၣ် သုးရ့ၣ်ပှဲၤန့ၣ်ဒီး ကြၢးဘၣ်ထီၣ်သ့လၢန့ၣ်ကဲဃဲလီၤနီၤ ဒီးမ့ၢ်တၢ်ကစီၣ်လၢအမုာ်နီၤ ပဘၣ်ဟ့ၣ်ဂံၢ်ဘါဝဲဒၣ် ပသုးမုၢ်ဒိၣ်နီၤ, ပသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိးတၢ်ဃူဃူလံနီၤ, KTLA KNLA ဒီးအဝဲဒၣ် PDF နီၤ, တကးဒံးဘၣ်ဒီး DKBA ဒံးနီၤ, သုးလွံၢ်ဖုမးတဲန့ၣ် အကွဲးဖျါဒီးသုးသၢဖုဒီး ကနီၣ်နီၣ်ကမ့ၢ်သုးလွံၢ်ဖုနီၤ, ဘၣ်ကွဲးလၢဝဲသုးလွံၢ်ဖုမးနီၤ, KTLA ဒီး KNLA န့ၣ် လၢသုးက့လွံၢ်ပၤန့ၣ် မၤကိၢ်ဖဲ ဒ်လဲၣ် သုးခိၣ်မူဂ့ၤသ့ၣ်ထီၣ်ဝဲသ့စခါနာ်က့န့ၣ် KTLA ပာ်ဃုာ်မးနီၤ, တဃိန့ၣ် ကွဲးဖျါလၢခံလီၤန့ၣ် ကွဲးဖျါက့ၤမးနီၤ, တဘျီန့ၣ်ဖဲ ကီးတရံးတၢ်ဒုးသ့ၣ်တဖၣ်နာ်က့ဒီး ပာ်ဃုာ်ဒီး KTLA မးနီၤ, သုးခိၣ်ၡ့အိၣ်တဲလီၤလီၤလးတဲမးမးလီၤမးနီၤ, ပပာ်ဖှိၣ်မၤသကိးတၢ်တခီနီၤ ဃူဃူဖိးဖိးလံနီၤ, မ့ၢ်တၢ်ကစီၣ်လၢအမုာ်နီၤ ကဘၣ်ထီၣ်သ့လၢန့ၣ်စ့ၢ်ကီးလီၤနီၤ. ဘၣ်ဃးလၢသုးက့ဃုနီၤ ယကတဲဒၣ်လၢသုးက့ယဲၢ်နီၤ, ဖၣ်ပူၣ်ဒုးဒီးတၢ်ဒုးကစီၣ် လၢတၢ်ကစီၣ်ဟီၣ်ဟီၣ်လီၤမးနီၤ, ပကိၣ်လၢလဲၤယါန့ၣ် ဘၣ်တဲကိးမုၢ်နံၤလီၤနီၤ ဘၣ်ဃးလၢဖၣ်ပူၣ်တၢ်ကစီၣ်ဒီး တဲဝဲဒၣ်ပယီၤသုး အကဘီယူၤဒုးသုးဒီးနီၤ, drone န့ၣ် ဟဲခးလီၤတၢ်ဘၣ်သံဝဲဒၣ်ကမျၢၢ်ဟံၣ်ဖိဃီဖိဟးဂီၤဃုာ်ဝဲ, တၢ်ကစီၣ်ခါန့ၣ် ဝဲဒၣ် drone ခးလီၤတၢ်ဘၣ်သံပှၤန့ၣ် ဘၣ်မ့ၢ်တၢ်ကစီၣ်လၢ ယနၢ်ဟူဘၣ်န့ၣ် ယတဲပၠးဘၣ်လံမး နတၢ်ကစီၣ်တခါမ့ၢ်လၢ မုၢ်တြီၤ page ဖိလီၤဒီး ယတဲပၠးဘၣ်တၢ်နီၤ, တဲဝဲတနံၤအံၤဖဲလါမၤရှး 26 သီဖဲမဟါ မဟါတနံၤမးနီၤ, 2024 နံၣ်အဟါ 2 နၣ်ရံၣ်အဆၢကတီၢ်နီၤ ပယီၤသုးကီၣ်ကးအကဘီယူၤဒုးသုး ဟဲခးလီၤတၢ်ဖဲဖၣ်ပူၣ်ဟီၣ်ကဝီၤပူၤဒီး တ့ၢ်လီၤဝဲမ့ၣ်ပိၢ်လွံၢ်ဖျၢၣ်ဒီးနီၤ ဘၣ်ဒိဘၣ်ထံး တၢ်အိၣ်သးအိၣ်ဝဲဒ်လဲၣ်တခီန့ၣ် တၢ်မၤလီၤတံၢ်လီၤဆဲးအီၤတန့ၢ်ဒံးဘၣ်န့ၣ်လီၤနီၤ. တနံၤဃီအကတီၢ်ကိးပူၤ ပယီၤသုးအကဘီယူၤတ့ၢ်လီၤဝဲဒၣ်မ့ၣ်ပိၢ် အဖျၢၣ် 40 ဆူလူၤသီၣ်ကီၢ်ဆၣ် ဘီသ့ၣ်ထၣ်ကရူၢ် နံၣ်ဒိၣ်ထၣ်သဝီ တၤဒိၣ်ထၣ်သဝီ ဒီးထူၣ်မီဒၢသဝီပူၤန့ၣ်လီၤနီၤ. အဖဲမဟါတနံၤလီၤ လၢယတဲခါန့ၣ် ဘၣ်မ့ၢ်လၢတဟါတနံၤလံနီၤ ဟဲခးလီၤဖဲန့ၣ် ပှၤပှ့ၤအကိးယၤစၢ်န့ၣ် ကိးဝဲစ့ၣ်ကပူၤဧါ မီၤစကိးဧါန့ၣ် အကိးယၤစၢ်န့ၣ်ဖျၢၣ်န့ၣ် ပှၤလၢပှဲၤတၢ်ဘၣ်ဘၣ်ပှၤညီမး အန့ၣ်လၢအပူၤန့ၣ် တဟါဖဲမဟါတနံၤ တၢ်သံတၢ်ဘၣ်ဒိဘၣ်ထံးတသ့ၣ်ညါနီတမံၤ တၢ်လီၤဖဲဖၣ်ပူၣ်ဝ့ၢ်ပူၤလီၤနီၤ ဖၣ်ပူၣ်ဝ့ၢ်ပူၤတီတီလီၤန့ၣ် လွံၢ်ဖျၢၣ်လီၤ တၢ်ဟိတစှၤလၢ ခါတၢ်ဟိဒီးအူအီၣ်လၢာ်လဲၣ်နီၤ ပှၤတအိၣ်နီတဂၤလၢဖၣ်ပူၣ်ဝ့ၢ်ပူၤန့ၣ်ခါန့ၣ် ပှၤတဲလၢတၢ်ကစီၣ်န့ၣ် အဝဲဒၣ် ယမါထိၣ်ယိၣ်ယၤဖိမုၣ်ကီးနီၤ တဲယၤဒၣ် တၢ်ယမါန့ၣ် အတခွါအိၣ်ဖဲန့ၣ်တဂၤဒ်က့ၤနၤ ဖဲဖၣ်ပူၣ်န့ၣ် အိၣ်ဝဲဖဲတဲဖၣ်ပူၣ်အဝဲဒၣ် ဖဲ ဘၣ်တဲလဲၣ် မုၢ်ဝါန့ၣ် ဖဲကၠိစိဘၣ်အံၤ ကျဲထီၣ်ဖဲန့ၣ် ကျဲန့ၣ်ခါန့ၣ် မၤခံဘိမးနီၤ ထီၣ်ဆူဖၣ်ပူၣ်ဝ့ၢ်တကးပူၤတဘိ ထီၣ်ဆူတၢ်ဃၢၤထံးတဘိန့ၣ် က့ၤပာ်တရံးဝဲလၢဟုကၠိန့ၣ်ပာ်မး အအိၣ်ဝဲဖဲ ကစၢၢ်ခီၣ်ထံးဖဲန့ၣ် ဒီးကစၢၢ်အဝဲန့ၣ် တၢ်လူၢ်ဒီခိၣ်န့ၣ်ဒၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ်ထီၣ်ဆ့ၣ်နီၤဖဲန့ၣ်မးခါန့ၣ်နီၤ အဝဲန့ၣ်က့တအိၣ်လၢၤဘၣ်ဖဲန့ၣ် ကံထီၣ်ကံထီၣ်ဘၣ် ပှၤဖၣ်ပူၣ်န့ၣ် ကံထီၣ်လၢကၠီနီၢ်လၢၤဘၣ်ခါန့ၣ် မ့ၢ်အတၢ်လဲၤကံတုၤက့ၤဖဲလဲၣ် အဖိလံၤဂီၤကး အဖိလံၤဂီၤန့ၣ် ကမၤလၢဟု ယိၤကီၢ်ပရၤမးနီၤ တဲဝဲဒၣ်ဟဲထီၣ်တတုၤဘၣ်သီၣ် မ့ၢ်ထီၣ်တုၤတပကသ့ၣ်ညါပထံၣ်တၢ် ပတုၤဖုကျါဒီး နာ်က့ပှၤဟဲတုၤနၤဂၤ အတသ့ၣ်ညါလၢက့ၤဘၣ်နၤ ပှၤနီၢ်နီၢ်ထိယၤဖိတဲဒၣ်ပှၤရၤန့ၣ်ထီၣ်နထံၣ်ဧါ ဒီးယတဟးလၢတဝီက့ၤဘၣ် ယတၢ်မၤဝဲက့ၤ ယလဲၤမၤလၢကျိပူၤယဘျီ ယလၢ်ဟဲလီၤ ယဘၣ်လဲၤဆှၢ ကွၢ်လဲၤလူၤကွၢ်လၢ်က့ၤ ဘၣ်လဲၤဆှၢလၢ်က့ၤ ဘၣ်လဲၤစံမုၢ်ယူၢ်က့ၤဘျီ တဝီပူၤန့ၣ် လဲၤလီၤဟးတချုးတလံနၤ အချုးပျဲဝဲဒၣ် ကျဲမုၢ်ခိၣ်ပအိၣ်တတိၤမးနီၤ ဒီးထဲဖဲမဟါတနံၤ လါမၤရှး 25 သီ 2024 နံၣ်န့ၣ် ဖဲ 12 နၣ်ရံၣ်အဆၢကတီၢ်န့ၣ်လီၤ. ပယီၤသုးကီၣ်ကးအကဘီယူၤ drone န့ၣ် ဟဲခးလီၤတၢ် ဖဲမဲာ်ညူၤထၣ်ဒီးကျီထၣ်သဝီပူၤန့ၣ် ဘၣ်ဟးဂီၤဝဲဒၣ်သဝီဖိဟံၣ်လွံၢ်ဖျၢၣ်ဒီးနီၤ ဘၣ်သံဃုာ်ဝဲဒၣ်ဆၣ်ဖိကီၢ်ဖိအိၣ်ဝဲဒၣ်ဒီး ဟးဂီၤဃုာ်ဝဲဒၣ်တၢ်ဖိတၢ်လံၤစ့ၢ်ကီးန့ၣ်လီၤနီၤ. ကမျၢၢ်လၢအဟံၣ်ဟးဂီၤဝဲန့ၣ် တဂၤန့ၣ်မ့ၢ်ဝဲဒၣ် စီၤလၣ်အ့နီၤ ဘၣ်ဟးဂီၤဝဲဒၣ် အဒၢးဒူၣ်ခဲလၢာ်နီၤ ဘၣ်သံဝဲဒၣ်အထိးတဒုဒီးအထွံၣ်တဒု ခံဂၤတဂၤန့ၣ်ဒၣ် စီၤနီၣ်တူာ် ဘၣ်ဟးဂီၤဝဲဒၣ်အဟံၣ်ဒီးနီၤ ဒီတဖျၢၣ်နီၤ သၢဂၤတဂၤန့ၣ် စီၤကၠီထူနီၤ ဘၣ်ဟးဂီၤဝဲဒၣ်အဒၢးကပၤနီၤ လွံၢ်ဂၤတဂၤန့ၣ် စီၤလ့အိနီၤ ဘၣ်ဟးဂီၤဝဲဒၣ်အဒၢးခိၣ်ထးဝါတၢ် ယဲၢ်ဂၤတဂၤန့ၣ် စီၤဖိသီ ဘၣ်ဟးဂီၤဝဲဒၣ်အစဲးဂံၢ်ဘုတဖျၢၣ်နီၤ ဃုဂၤတဂၤန့ၣ် ဘၣ်ဟး မ့ၢ်ဝဲဒၣ်စီၤကၠီဘျုး ဘၣ်သံဝဲဒၣ်အထိးခံဒုဒီးမဲာ်တဲးလဲးတဒုနီၤ ဒီးနွံဂၤတဂၤန့ၣ် မ့ၢ်လၢ နီၢ်အဲၣ်ကလါနီၤ ဘၣ်သံမဲာ်တဲးလဲးတဒုန့ၣ်လီၤ. တကတီၢ်ဃီဖဲမုၢ်ထူၣ်ထီၣ် 12 နၣ်ရံၣ် 15 မံးနံးတုၤလၢ 12 နၣ်ရံၣ် 16 မံးနံး အဆၢကတီၢ်န့ၣ် ပယီၤသုးကီၣ်ကး အကဘီယူၤ drone ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖဲ မဲာ်ကျီကရူၢ် ဘီထၣ်သဝီဒီးနီၤ ဘီသ့ၣ်ထၣ်ကရူၢ် နံၣ်ဒိးထၣ်သဝီခဲလၢာ် အိၣ်ဝဲဒၣ်ယဲၢ်ဘျီဒီး တ့ၢ်လီၤဝဲဒၣ်မ့ၣ်ပိၢ်ခဲလၢာ်န့ၣ်လီၤ. အိၣ်ဝဲ 41 ဖျၢၣ်န့ၣ်လီၤ. ပတဲလၢအဝဲဒၣ်ဒုၣ်ဒါသုးမီၤစိရိၤအ drone န့ၣ် မၤသးသိကဘီယူၤနီၤ တၢ်ယူၤစီၣ်အူနီၤ ပှၤတဝီဖိလၢအစံၣ်လီၤန့ၣ် အတယာ်တဘၣ်တဲဒၣ်, ဘၣ်သ့ၣ်တဲဝဲလၢကဘီယူၤလဲၤလဲၤလီၤ, အနီၢ်နီၢ်ကဘီယူၤဟဲခါလီၤန့ၣ် ပဝဲတၢ်ကစီၣ်ကွဲးဖျါန့ၣ် drone မးနီၤ, တၢ် drone န့ၣ် drone ဖးဒိၣ်မးနီၤ, drone လၢဟံးန့ၢ်ဝဲလၢ Russia ဟံးန့ၢ်ဝဲလၢ အံၣ်စရ့လးသ့ၣ်တဖၣ်န့ၣ် အံၣ်စရ့လးတၢ်ကစီၣ်န့ၣ် တဲဟဲလီၤမးလၢပတုၤန့ၣ် အလဲၤမၤသ့သးအံၣ်စရ့လးန့ၣ် အနီၢ်ကီၢ်လီၤတခါန့ၣ် ပှၤတဲတၢ်ကစီၣ်ယိၤတၢ်ကစီၣ်န့ၣ် နဝီခဲလၢာ်လီၤနီၤ, BBC န့ၣ်တဲခဲလၢာ်လီၤ. မ့မ့ၢ်အ drone သ့ၣ်တဖၣ်န့ၣ် ဟံးဝဲလၢ sorry ကဟံးဝဲလၢ Russia အိၣ်က့ၤန့ၣ် ကဟံးဝဲ အါတက့ၢ်ဟံးလၢတရူးဝဲန့ၣ် တၢ်လၢ ဝဲဒၣ်ပှၤကညီန့ၣ်တၢ်အိၣ်က့ၤမးနီၤ, တၢ်ပှၤကညီန့ၣ်တသူဝဲအါဘၣ်တခါန့ၣ် တၢ်ဝဲကဘၣ်သူလဲၤဝဲဒၣ် တၢ်န့ၣ် အကဘီန့ၣ်ဝဲဒၣ်က control ဝဲလၢ နေပြည်တော် ပနီၤ, က control ဖဲ control ဝဲဒၣ်ဖဲဝဲဒၣ် ဖၣ်ပူၣ်အဗျူဟာပူၤလၢ တယာ်တဘၣ်ယဘၣ်နီၤ, ဒီး drone လၢန့ၣ် တၢ်သီၣ်သုကဘီ သီၣ်ယူၤဒိၣ် သီၣ်ဒိၣ်မးတဒၣ် တၢ်မ့ၢ်ဟဲလီၤန့ၣ် ပှၤမ့ၢ်ဘၣ်စံၣ်န့ၢ်အိၣ်လၢတၢ်ပူၤန့ၣ် တံၢ်တၢ်တဘျီ 2 နၣ်ရံၣ် 2 နၣ်ရံၣ် ခးတၢ်ဘျီတံၢ်တၢ် 2 နၣ်ရံၣ်တဒၣ်, ခးဝံၤလီၤမ့ၢ်က့ၤလီၤန့ၣ် ဟးက့ၤထီၣ်အီၤတဒၣ်, အဝဲသ့ၣ်တဲလၢကဘီယူၤ, အနီၢ်တမ့ၢ်ကဘီယူၤန့ၣ် drone မးနီၤ, မ့မ့ၢ်အဝဲသ့ၣ် ဆိကမိၣ် drone လၢပှၤကညီတၢ်ကဒါန့ၣ် ပှၤကညီ drone တၢ်တဆံးမးနီၤ, အတၢ်ဆံးန့ၣ် သီၣ်လီၤဝံၤဝံၤဝံၤဒီး ကွၢ်မးတဖျါဘၣ်တဲယၤမး, အန့ၣ်လီၤန့ၣ် လီၤပျံၤဒိၣ်ဒီးတဲဒၣ် မ့ၢ်သီၣ်ဝံၤဝံၤလံန့ၣ် ကွၢ်တဖျါဘၣ်မးနီၤ, နာ်က့ လီၤပျံၤဒိၣ်ဘၣ်ဆၣ်နာ်က့ မ့မ့ၢ်လၢတဝီဖိကျါန့ၣ် တတၢၢ်လၢၤဝဲန့ၣ် အသ့ၣ်ညါဘၣ်နီၤ, အန့ၣ်နမ့ၢ်ပှၤကညီ drone နီၤ, အလီၤတဲာ်လၢဝဲတၢ်ယ့ပူၤလီၤမးန့ၣ်, အမ့ၢ်တပျံၤတပျၢ်တၢ်ကပျံၤပျၢ်တၢ်ယ့အခိၣ်အဃၢၤတကဲးတမံၤ မ့ၢ်တဝီပူၤဖၣ်ပူၣ်ဝ့ၢ်ပူၤ တဝီပူၤသုမဲာ်သရိအကဲဒီသ့ၣ်တဖၣ်န့ၣ် တတၢၢ်လၢၤဝဲဘၣ်မးနီၤ, အန့ၣ် ခဲအံၤလီၤန့ၣ် မ့မ့ၢ်လၢပှၤကညီအိၣ်တၢ်လီၢ်ဒီး ကတၢၢ်ဝဲသ့ၣ်နီၤ, တဝီဖိတၢ်လီၢ်, ဝဲတၢၢ်ဝဲလၢဒုၣ်ဒါသုးမီၤစိရိၤ drone သ့ၣ်တဖၣ်လီၤမးနီၤ. ကန့ၣ်အဃိန့ၣ် တဲဝဲဒၣ် ဒ်န့ၣ်အသိးနီၤ ဖဲမလါမၤရှး 24 သီ 2004 နံၣ် ဖဲဟါခီလီၤ 5 နၣ်ရံၣ်အဆၢကတီၢ်န့ၣ် ပယီၤသုးကီၣ်ကးကဘီယူၤ drone တ့လီၤဒီးမ့ၣ်ပိၢ်ဖဲဖၣ်ပူၣ် ဒီးနီၤ ဘၣ်သံဝဲသဝီဖိခံဂၤ ဒီးဘၣ်ဒိဝဲတဂၤန့ၣ်လီၤနီၤ. သဝီဖိလၢဘၣ်သံဝဲခံဂၤန့ၣ် မ့ၢ်ဝဲဒၣ် တၢန့ၣ် စီၤမၠၣ်ဆဲး သးနံၣ်အိၣ် 50 နံၣ်နီၤ, ခံဂၤတဂၤန့ၣ် ကၠိကအ့နီၤ အသံ ဖိသၣ်ဖိန့ၣ် သးအိၣ် 4 နံၣ်လၢၤမးနီၤ. ဒီးဘၣ်ဒိဝဲတဂၤန့ၣ် မ့ၢ်ဝဲဒၣ် အ့အ့ဖၠူၣ် အသးနံၣ်အိၣ် 38 နံၣ် အစုမုၢ်ထီၣ်တဲာ်ဝဲဒၣ်ခံဘိ ဘၣ်ဃုာ်ဝဲဒီးစုဒုၣ်န့ၣ်လီၤနီၤ. တၢ်ဟဲကမ့ၢ်လၢ 24 သီလၢပတဲ ပှၤလဲၤပှဲၤထီၣ်လၢကိးယဲၢ်စဲးဝဲဒၣ် drone မ့ၣ်ပိၢ်လီၤတဲာ်န့ၣ်နီၤ, အန့ၣ် ဒုၣ်ဒါသုးမီၤစိရိၤတၢၢ်လီၤဝဲန့ၣ်မးနီၤ. ဒီးစးထီၣ်ဖဲလါမၤရှး 9 သီလီၤတုၤလၢ 29 သီနံၤန့ၣ် ခီဖျိပယီၤသုးကီၣ်ကးကဘီယူၤ drone ဟဲတ့ၢ်လီၤဝဲဒၣ်ကိးမုၢ်နံၤအဃိန့ၣ် လီၢ်ကဝီၤဖိလၢအိၣ်ဆိးဘူးဖဲန့ၣ်သ့ၣ်တဖၣ်န့ၣ် ဟဲဃ့ၢ်ထီၣ်က့ၤဒီးဆူဘီသ့ၣ်ထၣ်ကရူၢ်ပူၤန့ၣ် ပှၤနီၣ်ဂံၢ်နီၣ်ဒွးအိၣ်ဝဲခဲလၢာ်န့ၣ် 400 ဃၣ်ဃၣ်လံနီၤ. ဒီးအဟံၣ်ဒူၣ်ဃီန့ၣ် အိၣ်ဝဲဒၣ် 35 ဖျၢၣ်မးနီၤ, ပာ်ဖျါဝဲဒၣ်န့ၣ်လီၤ. အဝဲမ့ၢ်သုးက့ 5 လီၢ်ကဝီၤနီၤ, သုးက့ 5 လီၢ်ကဝီၤ တၢ်ဒုးကစီၣ်ပာ်ဖျါနီၤ, ဒီးယကစးတဲဒၣ်လၢ ဘၣ်ဃးလၢကခ့ၣ်ကီၢ်ဒီးဝဲဒၣ်ရခၢၣ်ကီၢ်စဲၣ်နီၤ, အဝဲသ့ၣ်န့ၣ် သ့ၣ်ညါဒုၣ်ဒါသုးမီၤစိရိၤအသုးကလၢၤမးအခါနီၤ, တၢ်ကစီၣ်လၢအမုာ်လဲၣ်လဲၣ်ဒီး တဲဘၣ်ပမိၢ်သရၣ်သမါလၢနီၤ, ကတဲဆိလၢ ဘူးသံတီၣ်နီၤ ထံလုာ်သးကစၢၢ်မးနီၤ, ကမ့ၢ်ကိးလၢပှၤကညီကျိာ်န့ၣ် နာ်က့ဘၣ်ကိးလၢဘူးသံတီၣ်မး ကပကိးလၢထံလုာ်သးကစၢၢ် ပနၢ်ပၢၢ်နီတဂၤဘၣ်နီၤ. ဖဲဘူးသံတီၣ်ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 552 အသုးရ့ၣ်န့ၣ် အဝဲဒၣ် AA သုးမုၢ်ဒိၣ်ထီၣ်သ့န့ၢ်ကဒီးဝဲနီၤ, ထဲမီတီဝ့ၢ်န့ၣ် မီတီဝ့ၢ်နီၤ, တမါသး ဒုၣ်ဒါသုးမီၤစိရိၤအယဲက့ဒီး အနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်ပှၤဂၤ 100 ဃၣ်န့ၣ် ဟဲပာ်လီၤဝဲတၢ်စုကဝဲၤနီၤ. ဒီးဖဲရခၢၣ်ဒီးပလဲဝါလီၢ်ကဝီၤသ့ၣ်ဒီး ဒုၣ်ဒါသုးမီၤစိရိၤဟဲပာ်လီၤတၢ်စုကဝဲၤန့ၣ် နီၣ်ဂံၢ်နီၣ်ဒွးအိၣ်ဝဲဒၣ် အဂၤလၢအကထိလံနီၤ, အိၣ်လၢအကထိလံနီၤ တၢ်ကစီၣ်ပာ်ဖျါနီၤ. ရခၢၣ်ကီၢ်စဲၣ်ဖဲဘူးသံတီၣ်ဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးသုးရ့ၣ် တၢ်လီၢ်န့ၣ်ဘၣ် AA နီၤ, သုးမုၢ်ဒိၣ်သ့ၣ်တဖၣ်လဲၤထီၣ်မၤန့ၢ်ဝဲဖဲမဟါတနံၤနီၤ, ဖဲမဟါလါမၤရှး 22 သီနီၤ, လဲၤထီၣ်သ့န့ၢ်ဝဲဒၣ်န့ၣ် AA သုးမုၢ်ဒိၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဘူးသံတီၣ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ စကခ 15 အစုဒုၣ်စုတီၤဖီလာ် ခမရ ခီၣ်ချ့သုးရ့ၣ် 552 အသုးရ့ၣ်န့ၣ်နီၤ, ဖဲအပူၤကွံာ်လါဖ့ၤဘြူၤအါရံၤ 24 သီန့ၣ် သးလဲၤစးထီၣ်မၤတၢ်ထီၣ်ဒုးနီၤ, ကတံာ်တာ်ဝဲဒၣ် 32 သီအကတီၢ်ကိးပူၤန့ၣ် တၢ်ထီၣ်သ့န့ၢ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတခီန့ၣ် သူဝဲဒၣ်ကဘီယူၤသ့ၣ်တဖၣ်အဟဲခးလီၤတၢ်အိၣ်ဘၣ်ဆၣ်သနာ်က့နီၤ, AA သုးမုၢ်ဒိၣ်န့ၣ် ထီၣ်သ့န့ၢ်ဝဲဒၣ်ဒီးန့ၢ်ဘၣ်ဝဲတၢ်စုကဝဲၤနီၤ, ဒီးဒုၣ်ဒါသုးမီၤစိရိၤအသံအကၠိၣ်သ့ၣ်တဖၣ်န့ၣ် သ့န့ၢ်ဝဲဒီဒူၣ်ဒီထၢမးနီၤ ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ် ဒုၣ်ဒါသုးမီၤစိရိၤအဃ့ၢ်ထီၣ်သ့ၣ်တဖၣ်န့ၣ်နီၤ, လူၤဖီၣ်လူၤရှဲလဲၣ်မၤပျီဝဲဒၣ်အိၣ်ဝဲဒၣ်န့ၣ်နီၤ, မ့မ့ၢ်လၢ AA တကပၤန့ၣ် ဖဲဘူးသံတီၣ်ဝ့ၢ်န့ၣ် သ့န့ၢ်ဝဲဒၣ်ခဲလၢာ်အိၣ်ဝဲလံန့ၣ်နီၤ, အဝဲဒၣ် သ့န့ၢ် ဒ်သိးကသ့န့ၢ်ခဲလၢာ်မးနီၤ, စခါလၢအိၣ်တ့ၢ်ဒံးသ့ၣ်တဖၣ်န့ၣ် ခဲအံၤန့ၣ် စးထီၣ်မၤဝဲတၢ်ထီၣ်ဒုးဆူၣ်ဆူၣ်ကလဲာ်န့ၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ် AA န့ၣ် အဝဲဒၣ် ကဝီၤတံၢ်ဃာ်ဝဲဒၣ် မီတီကီၢ်ဆၣ်နီၤ ဖဲကၠ့ၣ်ဆီ ဒုၣ်ဒါသုးမီၤစိရိၤအသုးကီၢ်ဆၢတၢ်လီၢ်တတီၤန့ၣ် သ့န့ၢ်ဝဲခဲလၢာ်လံန့ၣ် ဒ်သိးတခီသ့န့ၢ်ဝဲဒၣ်အဂီၢ်န့ၣ် မၤဆူၣ်ထီၣ်ဝဲတၢ်ဒုးအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မီတီဝ့ၢ် တမါသါ ဒုၣ်ဒါသုးမီၤစိရိၤ ရဲစခန်းန့ၣ် ပှၤနီၣ်ဂံၢ်နီၣ်ဒွး 100 န့ၣ်နီၤ ဟဲပာ်လီၤဝဲဒၣ်တၢ်စုကဝဲၤလၢ AA အိၣ်န့ၣ် ဖဲလါမၤရှး 25 သီနံၤန့ၣ်နီၤ ဟဲကၠိဃုဝဲဒၣ်ဒီးတၢ်စုကဝဲၤနီၤ ဒီးသုးတၢ်ပီးတၢ်လီ ကျိချံပှၤသၣ် အါအါဂီၢ်ဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအဟ့ၣ်ဝဲတၢ်ဒုးအရှုံး ဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်နီၤ AA သုးမုၢ်ဒိၣ်သ့ၣ်တဖၣ်န့ၣ်နီၤ အံးထွဲကွၢ်ထွဲမူနီၢ်မးနီၤ ဆၢကတီၢ်ခဲအံၤဒီး ဖဲရခၢၣ်ကီၢ်ဒီး ဆီကီၢ်စဲၣ်ပလဲဝါလီၢ်ကဝီၤကိးပူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤလၢအဟ့ၣ်ဝဲ အရှုံးထီၣ်ဒံးမးနီၤ ဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ်နီၤ ဘၣ်ဃးလၢသုးတကပၤန့ၣ် သုးတၢ် အသုးဟံၣ်ဖိဃီဖိသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးန့ၣ် အိၣ်လၢ 1000 ဃၣ်ဃၣ်ဒံးန့ၣ် AA ထုးထီၣ်ဒီးဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဖဲ AA သ့ၣ်တဖၣ်န့ၣ် ဖဲဆီကီၢ်စဲၣ်ပလဲဝါနီၤ ဒီးရခၢၣ်ကီၢ်လၢ ရခၢၣ်ကီၢ်စဲၣ်ဖဲ ပေါက်တော မင်းပြား ကျောက်တော် မြောက်ဦး မြေပုံ ပုဏ္ဏားကျွန်းနီၤ ရမ်းဗြဲ ရသေ့တောင် ဝ့ၢ်သ့ၣ်တဖၣ်န့ၣ်နီၤ မၤဝဲတၢ်ထီၣ်ဒုး န့ၢ်ဘၣ်ဝဲခဲလၢာ်လံန့ၣ်လီၤ. AA န့ၣ် ကန့ၢ်ဝဲတၢ် ကန့ၢ်ဝဲကီၢ်စဲၣ်ခီယံၤမးနီၤ တၢ်ဒုးန့ၣ်ထီၣ်ဝဲန့ၣ် ကိးမုၢ်နံၤမးနီၤ တသီခံသီစခါဖျၢၣ် ထီၣ်သီစခါဖျၢၣ် သ့ဝဲန့ၣ်ကိးမုၢ်နံၤလီၤနီၤ. ဒီးတၢ်ဃးယကစဲးတၢ်လၢကခ့ၣ်လီၤနီၤ. ကခ့ၣ်ကီၢ်စဲၣ်န့ၣ် ဖဲ ဗန်းမော်ဒီးလွဲၢ်ကဲနီၤ ကျဲဒီတကျိၤန့ၣ် ဒုၣ်ဒါသုးမီၤစိရိၤအစခါန့ၣ် တၢ်ထီၣ်သ့န့ၢ်ဒၣ်ဝဲသၢဖျၢၣ်နီၤ. အတၢ်စခါန့ၣ် တၢ်သ့ဝဲဒၣ်န့ၣ် စခါနွံဖျၢၣ်န့ၣ် သ့ဝဲန့ၢ်ဝဲသၢဖျၢၣ်နီၤ. ကခ့ၣ်ကီၢ်စဲၣ်ဖဲဗန်းမော်နီၤ လွဲၢ်ကဲ ကျဲဒီတကျိၤန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ် ကခ့ၣ်သုးမုၢ်ဒိၣ် ထီၣ်သ့န့ၢ်ဝဲဖဲတနံၤညါအံၤ အိၣ်ဝဲဒၣ်န့ၣ် သုးဂ့ၢ်ခိၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တနံၤညါမ့ၢ်လါမၤရှး 27 သီမးနီၤ. ဘၣ်လါမၤရှး 27 သီန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအဝဲဒၣ်အသုးမုၢ်ဒိၣ်မုၢ်နံၤမး. သုးမုၢ်ဒိၣ်မုၢ်နံၤန့ၣ် တၢ်မၤဒီးန့ၣ် ကိးဝဲက့ၤ တဘျီလၢခံန့ၣ် ကိးဝဲလၢ လွတ်လပ်ရေးနေ့နီၤ. တၢ်တဘျုးမုၢ်နံၤမး မ့ၢ်မ့ၢ်မးနီၤ. ကန့ၣ်အဃိန့ၣ် တၢ်လီၢ်ဟီၣ်ကဝီၤဝဲန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်နွံဖျၢၣ်ပှၤမၤ ကခ့ၣ်သုးမုၢ်ဒိၣ်ထီၣ်မၤတၢ်ထီၣ်ဒုးအဃိန့ၣ် ဖဲတနံၤညါန့ၣ် သ့န့ၢ်ဝဲဒၣ်သုးကလၢၤသၢဖျၢၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲတဂီၤညါ 4 နၣ်ရံၣ် ဆၢကတီၢ်ဖဲဗန်းမော်ဒီးလွဲၢ်ကဲကျဲနီၤ ဒီတကျိၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤအသုးကလၢၤနွံဖျၢၣ်န့ၣ် KIA သုးမုၢ်ဒိၣ် ထီၣ်သ့ဝဲဒၣ်တဘျီဃီကန့ၣ်အဃိန့ၣ် ထီၣ်ဒုးဝဲတဘျီဃီန့ၣ် မ့မ့ၢ်ဒုၣ်ဒါသုးမီၤစိရိၤအသုးကလၢၤသၢဖျၢၣ်န့ၣ် တၢ်သ့န့ၢ်ဝဲလံန့ၣ် သုးဂ့ၢ်ခိၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဗန်းမော် မိုးမိတ် ဒီးလွဲၢ်ကဲကျဲ လၢယီယိၤကစၢၢ်နီၤ တၢ်လူၢ်ခိၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအစခါသ့ၣ်တဖၣ်န့ၣ် ပှၤမၤတၢ်ထီၣ်ဒုးန့ၣ် သုးကလၢၤအါဂီၢ်သ့ၣ်တဖၣ်န့ၣ် တၢ်ထီၣ်သ့န့ၢ်ဝဲဒၣ်ဒီးနီၤ မ့ၢ်ဝဲဒၣ်လၢ န့ၢ်ပှဲၤဖျၢၣ် လီၤတံၢ်လီၤဆဲးပှဲၤဖျၢၣ်န့ၣ် အဝဲဒၣ် ပှၤဃုသ့ၣ်ညါဘၣ်ဖၢဒံးမးနီၤ. KIA ကခ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲမြစ်ကြီးနားဒီးဗန်းမော်ကျဲနီၤ ဒုၣ်ဒါသုးမီၤစိရိၤသုးကလၢၤသ့ၣ်တဖၣ်န့ၣ် စးလၢလါမၤရှး 7 သီ ကခ့ၣ်သုးမုၢ်ဒိၣ်စးထီၣ်မၤတၢ်ထီၣ်ဒုးန့ၣ် ထီၣ်သ့န့ၢ်ဝဲဒၣ် သုးကလၢၤမး တၢ် သၢနွံအကတီၢ်ကိးပူၤနီၤ ထီၣ်သ့ဒုၣ်ဒါသုးမီၤစိရိၤသုးကလၢၤန့ၣ် ဒီးသုးရိၣ်ဝဲၤလီၢ်ခိၣ်သ့ၣ် ပၣ်ဃုာ်ဒီးသုးကလၢၤအဒိၣ်အဆံးခဲလၢာ်န့ၣ် သ့န့ၢ်ဝဲဒၣ်ခဲလၢာ်န့ၣ်လီၤ. အိၣ်ဝဲဒၣ်သုးကလၢၤန့ၣ် အဖျၢၣ် 50 ဘျဲၣ်လံနီၤ. Sorry ဖျၢၣ် 50 ဃၣ်ဃၣ်လံနီၤ နံၣ်ဘၣ်မးနီၤ. ဘူးထီၣ်လၢအဖျၢၣ် 50 လံနီၤ. ဒီးတၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဝံၤအလီၢ်ခံ ဖဲဗန်းမော်န့ၣ် လွဲၢ်ကဲကျဲန့ၣ်နီၤ ဖဲတနံၤညါန့ၣ် ထီၣ်သ့န့ၢ်ဝဲဒၣ်သၢဖျၢၣ်မးနီၤ. ကန့ၣ်အဃိန့ၣ် အိၣ်ဒံးစခါန့ၣ် နွံဖျၢၣ်မး ထီၣ်သ့ဝဲနွံဖျၢၣ်န့ၣ် သ့န့ၢ်သၢဖျၢၣ်လံန့ၣ် မၤဝဲတၢ်ထီၣ်ဒုးဆူၣ်ဆူၣ်ကလဲာ်န့ၣ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤ. အမ့ၢ်လၢကခ့ၣ်သုးမုၢ်ဒိၣ်နီၤ ထီၣ်သ့န့ၢ်စခါနီၤ လၢမုၢ်ခီန့ၣ် လၢအဝဲဒၣ် ဘူးသံတီၤနီၤ ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤစခါနီတဖျၢၣ် ပှၤသ့န့ၢ်ဝဲကွ့ၢ်ကွ့ၢ်လီၤ ပှၤန့ၣ် ဝဲဒၣ်က့ၤပလီၢ်ကဝီၤန့ၣ် ပှၤသ့ဘၣ်ဖၢမုၢ်က့ၤမးနီၤ. လၢသုးက့ဃုလၢ KTLA အလီၢ်ကဝီၤန့ၣ် ထီၣ်သ့ဝဲထံကပျၢၤသုးကလၢၤက့ၤ တၢ်ကစီၣ်န့ၣ် အိၣ်ဒိၣ်ဒိၣ်ထၢထၢနီၤ မ့ၢ်တဲန့ၣ်တဲတလၢဘၣ် ယတဲဘၣ်ဘၣ်တစဲးထံကစီၣ်န့ၣ် ထံၣ်ဘၣ်မ့ၢ်တခါ ဘၣ်လၢကဘီယူၤ ဟဲခးလီၤတၢ်ယလီၤနီၤ ဟဲခးလီၤတၢ်ဘၣ်မ့ၢ်နီၤ ဟဲဆှၣ်ဒီးနီၤ တၢ်မၤစၢၤလၢမဟါခိၣ်အလဲၤလီၤ ကီၢ်ကၠီၣ်တဲပဒိၣ်ဟဲဆှၢလီၤသ့ၣ်တဖၣ်နီၤ ကီၢ်ဆၢတဖၣ်န့ၣ် ဆိကမိၣ်ကလဲၤဝဲထဲလၢဒုၣ်ဒါသုးမီၤစိရိၤအကျါန့ၣ် တမ့ၢ်ကဲဘၣ်နီၤ လဲၤဝဲတၢ်လီၢ် ကိးတီၤမး ခီလၢပှၤဆံးမုၢ်ဟါဖျိအလီၢ်နီၤ လၢ ပဝဲဒၣ်သုးက့ဃုဘၣ်ဃးလၢ ဒူပျၢ်ယၤကီၢ်ရ့ၣ်တပၤန့ၣ် ပှၤဃ့ၢ်မှံဟးဖျိးအလီၢ်နာ်က့န့ၣ် ပှၤဆှၢဃီၤဝဲ လဲၤဃီၤတုၤတနီၤက့နီၤ. ဘၣ်ဆၣ်န့ၣ် ပှၤလဲၤဟ့ၣ်လီၤတၢ်န့ၣ် ပှၤတၢ်ကဆှၢဃီၤတမတီၢ်ဒီး မ့ၢ်မီၤစိရိၤအပှၤလဲၤဝဲတဘူၣ်လၢၤဘၣ်နီၤ. ကီၢ်သူလ့ၤပၢလီၤဝဲဒီး ကဆှၢဃီၤတမတီၢ်ဒီး ဘၣ်ဃးလၢပှၤမၤတၢ်ဖိလၢ ကြက်ခြေနီအဖွဲ့ သ့ၣ်တဖၣ်န့ၣ် တၢ်လၢ ကြက်ခြေနီအဖွဲ့ န့ၣ် ယလဲၤဖဲလဲၣ်တပူၤန့ၣ် ပှၤဖီၣ်တန့ၢ်ဘၣ် ပှၤကၢတန့ၢ်ဘၣ်နီၤ. ဘၣ်သ့ၣ်န့ၣ် အမၤစၢၤဝဲဒၣ်ခီဖျိလၢပှၤစံၣ်ဝံၤဟးဖျိး ပှၤစံၣ်တၢ်ဒုး အဝဲသ့ၣ်န့ၣ် အမူဒါအိၣ်လၢဘၣ်မၤစၢၤဝဲတၢ်တခီန့ၣ် မ့ၢ်ဝဲဒၣ်ဒုးမီၤစိရိၤအပှၤဘၣ်ဆၣ်နာ်က့ မ့ၢ်လဲၤနကျါန့ၣ် နမၤအၢမၤသီတန့ၢ်ဘၣ်နီၤ တၢ်ဟဲမၤစၢၤနတၢ်ဘၣ်နီၤ. လၢသုးက့ 9 လၢနဲဒူပျၢ်ယၤ ပှၤဃ့ၢ်မှံဟးဖျိးလီၢ်ကဝီၤသ့ၣ်တဖၣ်န့ၣ် လဲၤမၤစၢၤဝဲက့ၤနီၤ အါဂီၢ်ဖီၣ်လီၤ. ဒီးတကးတဘၣ်လၢကွၢ်လၢ ပၣ်ကၠိနီၤ တၢ်လၢပၣ်ကၠိန့ၣ် သုးက့ 7 ဟီၣ်လီၢ်ကဝီၤနီၤ သုးက့ 6 ဒီးသုးက့ 7 အဆၢယါန့ၣ်နီၤ ပှၤစံၣ်မှံဟးဖျိးန့ၣ် အိၣ်တဖုမးနီၤ တဖုကးလၢဒီဒူၣ်နီၤ. ဘၣ်ဖဲမဟါန့ၣ်တနံၤညါဃီ အဝဲပှၤဟဲလၢဟ့ၣ်လီၤမၤတၢ်မၤစၢၤလၢပှၤကိးဖှိၣ်ကိးတံာ်ဝဲဒၣ်ပှၤဃ့ၢ်မှံဟးဖျိးသး ပှၤကနီၤလီၤတၢ်အဆၢကတီၢ်န့ၣ်ဒီး ဒုၣ်ဒါသုးမီၤစိရိၤကဘီယူၤဒုးသုးမး jet fighter န့ၣ် တၢ်ဟဲဆှၣ်တၢ်နီၤ ကန့ၣ်ဆှၣ်တၢ်ပှၤပယီၤလၢကခးလီၤတၢ်ကန့ၣ် ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် ဘၣ်စံၣ်ပြံပြါမးနီၤ. တၢ်ကဘီယူၤန့ၣ်မ့ၢ်န့ၣ် နဘၣ်ပျံၤတၢ် နဘၣ်စံၣ်တၢ် နဘၣ် နကၢ်သးသမူဒံးတၢ် နကဘၣ်ဂုာ်သးကဲမးနီၤ. အသးအိၣ်ညါစၢ်မးနီၤ. မ့ၢ်ဟဲလံဒီးကဘီယူၤနဖိဒီးမ့ၢ် ခါတခါန့ၣ် ဘၣ်စံၣ်ဒီသဒၢသးတစဲးဖိက့ၤ မ့ၢ်ဟဲလံအိၣ်လီၤလိၤလိၤ ပှၤမ့ၢ်ခးန့ၣ်မ့ၢ်ဘၣ်နၤဒီး အဝဲဒၣ် တကြၢးယဲၢ်ဘၣ်နီၤ အသးအိၣ်ညါစၢ်ဒီး နကဘၣ်ဆိကမိၣ်ထံလၢနကၢ်ခိၣ်နူာ်ယဲၢ်မးနီၤ. ကန့ၣ်တၢ်ကစီၣ်ပာ်ဖျါန့ၣ်တခါနီၤ တလီၤဆီဒိၣ်ဒိၣ်လၢၤဘၣ်. အဝဲဒၣ် ပှၤစံၣ်မှံဟးဖျိးလီၤနီၤ အဝဲဒၣ် ပှၤဟဲနီၤလီၤတၢ်ဒီး ကဘီယူၤဟဲလူၤဆှၣ်ကွၢ်ထီၣ်တၢ်ဒီး တဘျီန့ၣ် မ့မ့ၢ်လၢဖၣ်ပူၣ်သုးက့ 5 လီၢ်ကဝီၤဒီး ဒ်သိးဖၣ်ပူၣ်ထီၣ်တၢ်ဒုးဒီး ပှၤကရီဖိဒီးတအိၣ်ဒီး စံၣ်ထီၣ်ဝဲလၢ ဒီးစံၣ်ထီၣ်ဝဲဒီး ပှၤအံးထွဲကွၢ်ထွဲအီၤမးနီၤ ဒီးပှၤပာ်ပနီၣ်ဝဲအလီၢ်န့ၣ် တၢ်အံးထွဲမၤ တၢ်အံးထွဲကွၢ်ထွဲဒီး ဒ်သိးကစီၣ်ပာ်ဖျါန့ၣ် ပှၤဟ့ၣ်လီၤတၢ်မၤစၢၤမးနီၤ ဟံးဘ့ၣ်သး ဒီးတၢ်အီၣ်တၢ်အီဆံကူယၢ်ကါဖဲသ့တမံၤလီၤ ပှၤဟ့ၣ်မၤစၢၤတၢ်ဟီ တၢ်မၤခဲအံၤန့ၣ် ဒ်တၢ်တစူၤဒံးဘၣ်နီၤ ခဲအံၤဒီးလါမၤရှး လါအ့ဖြ့ၣ်န့ၣ် တစူၤဒံးဘၣ် မ့ၢ်နုာ်လီၤလၢမ့ၢ်တၢ်စူၤစဲးပြဲးစဲးပြဲးဘျီဒ် အဝဲန့ၣ်နကဘၣ်ဆးလီၤနလီၢ်နကျဲ နဘၣ်တ့ထီၣ်နလီၢ်ကတမူနီၤ နဟးအိၣ်လၢမံၤခိၣ်ပှၢ်လၢ် ဒုးထီၣ်ဒီးမိၢ်ကၢ်တဒ်တသူလၢၤဘၣ်မးနီၤ ပှၤ အခိၣ်ပှၤနၢ်ဘၣ်မူဘၣ်ဒါလၢပှၤအံးထွဲကွၢ်ထွဲတၢ် ပှၤစံၣ်မှံဟးဖျိးသ့ၣ်တဖၣ် အကရူၢ်ကရၢဒီးမးနီၤ ပှၤသ့ၣ်တဖၣ်န့ၣ်ဒီး ကဃုကျဲဒီးကကျဲၤဝဲလၢအဂ့ၤကတၢၢ်မး အဝဲအံၤမ့ၢ်တၢ်ကစီၣ်ဖဲတနံၤညါလီၤ စ့ၣ်ဝင်သာ ယတဲပၠးဘၣ်လၢလွံၢ်ဘီမးနီၤ တၢ်ကစီၣ်န့ၣ် ဒ်အိၣ်ဒိၣ်ဒိၣ်ထၢထီၣ်ဒီး ယကတဲဃီဒီးတစဲးဘၣ်ဃးလၢတနံၤညါအံၤ အဝဲဒၣ် ဒ်သိးတဲမး မ့ၢ်အီၤလဲၣ်သ့ၣ်န့ၣ် အမၤဝဲဒၣ် မ့ၣ်ပှဲၤဝီတၢ်ပှဲၤထီၣ်ဒီး အဝီ 70 ဘျဲၣ်လၢယၤ 60 ဘျဲၣ်ဘၣ် အသုးမုၢ်ဒိၣ်မုၢ်နံၤမးနီၤ အမၤဝဲဒၣ်န့ၣ် တဒၣ် အလီၤဆီနီၤ တၢ်တဘျီအံၤ အမၤဝဲလၢ ကမၤဝဲဖဲမုၢ်ဟါလီၤ မုၢ်ကီၢ် 5 နၣ်ရံၣ်န့ၣ်နီၤ ဖဲ 5 နၣ်ရံၣ်နီၤ 5 နၣ်ရံၣ်မံးနံး 20 ဧါ ပာ်ဖျါဝဲန့ၣ် ကစးထီၣ်ဖဲ 5 နၣ်ရံၣ် 20 န့ၣ် ကမၤဝဲဒၣ် တုၤလၢမုၢ်နၤခီ 9 နၣ်ရံၣ် နၣ်ရံၣ် 10 လၢန့ၣ်ညါနီၤ တဲဝဲကဘီယူၤသ့ၣ်တဖၣ်န့ၣ် ကယူၤပၠးက့ၤမးနီၤ ကယူၤပၠးမုၢ်နၤခီဒီးမုၢ်ကပီၤယဲၢ်နၤယဲၢ်နီၤ ခီဖျိမၤဝဲလၢမုၢ်ဆါခီန့ၣ် တဘူၣ်ဘၣ်န့ၣ် ပှၤပဲာ်ထံနီၤဖးမးနီၤ ခီမုၢ်ဆါခီန့ၣ် တၢ်ဘံၣ်တၢ်ဘၢလၢအဝဲသ့ၣ်ဂီၢ်န့ၣ် တအိၣ်လၢၤဘၣ် တအိၣ်လၢၤဘၣ်ကဲမးနီၤ ဖဲန့ၣ်ပံၤဒီးန့ၣ် မ့ၢ်မုၢ်ဆါခီန့ၣ်ဒီး တၢ်ဝဲ drone မုၢ်နၤခီဒီး ယူၤကွၢ်တဘၣ်ယဲၢ်ဝဲခးတသ့ဘၣ် မ့ၢ်လဲၤဝဲလၢမၤမုၢ်ဆါခီဒီး drone တကယူၤလိာ်ခးန့ၣ်လီၤတံၢ်လံမးနီၤ တၢ်ဖဲန့ၣ်ကီးန့ၣ် တၢ်ကစီၣ်န့ၣ် ဟးနီၤဆၢလၢပှၤ လဲၤနုာ်လီၤကဝီၤတံၢ်ကနၣ်ဆူလံနီၤ န့ၣ်ပံၤဒီးန့ၣ် ကန့ၣ်တၢ်မၤလၢမုၢ်နၤခီနီၤ နာ်က့တၢ်ကစီၣ်အလီၤတံၢ်လီၤဆဲး ယတဖးဘၣ်ဒံးဘၣ်ဒီး ထံၣ်လၢပှၤပဲာ်ထံနီၤဖးယဲၢ်မးနီၤ တဘျီန့ၣ် ပှၤပဲာ်ထံနီၤဖးန့ၣ် တဲဒၣ် တၢ်လၢမ့ၢ်အီၤလဲၣ်န့ၣ် အဝဲသ့ၣ်န့ၣ် နာ်ဝဲဒၣ်ဘံန့ၣ် လက္ခဏာအါမးနီၤ ဘံက့လက္ခဏာသ့ၣ်တဖၣ်န့ၣ် အသရူးသရၣ်လၢတၢ်ဒွးန့ၢ်ကွၢ်တၢ်လၢန့ၣ် တၢ်ကတဲန့ၢ်အီၤဧါ မၤလၢမုၢ်နၤခီ မၤလၢအဆၢကတီၢ်မးနီၤ စးထီၣ်မၤလၢ 5 နၣ်ရံၣ်မံးနံး 20 နီၤ အတဲဝဲန့ၣ် 5 နၣ်ရံၣ်မံးနံး 20 ဘျီဘၣ်တိၢ်နီၣ်ပြးက့ၤနီၤ ခဲကိးပထိသးဝဲဆဲးကနၤနီၤ ယဲၢ်ခံဝးမးနီၤ အဝဲတဲဝဲဒ်န့ၣ်မးနီၤ ပနီၢ်နီၢ်န့ၣ် အဝဲ အန့ၣ်န့ၣ်မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤအပှၤလၢအမၤဝဲ CDM သ့ၣ်တဖၣ်နီၤ သုးခိၣ်ဒိၣ်သ့ၣ်တဖၣ်က့ၤလီၤနီၤ သ့ၣ်ညါဝဲတၢ်အိၣ်သးန့ၣ် တဲပျးမးနီၤ အကမ့ၢ်ယါန့ၣ်တနီၤဒီး တထံၣ်န့ၣ်မ့ၢ်ဝဲလၢတၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်အဃိမးနီၤ မၤလၢမုၢ်နၤခီနီၤ တဘျီန့ၣ်မ့မ့ၢ်လၢ ခံထံၣ်တထံၣ်န့ၣ် တဲဝဲလၢအန့ၣ်န့ၣ် လၢ အနာ်ဝဲဒၣ် အဝဲဒၣ်ဘံန့ၣ်က့န့ၣ်အဃိန့ၣ် ကွၢ်တၢ်ဆၢကတီၢ်မးလၢမုၢ်ဟါလီၤ တၢ်ဂ့ၤန့ၢ်အီၤလၢ အဆၢကတီၢ်မးနီၤ 5 နၣ်ရံၣ်မံးနံး 20 ဒီးစးထီၣ်မၤမ့ၢ်န့ၣ် ကမၤဝဲတုၤလၢမုၢ်နၤခီ တုၤလၢအနၣ်ရံၣ် 9 နၣ်ရံၣ် နၣ်ရံၣ် 10 ညါနီၤ ကဘီယူၤကယူၤယံၤန့ၣ် စံယံာ်ပျၢ်နာ်က့ကမၤက့ၤ ဒီးကမၤကပီၤနမုၢ်ယလီၤစှၤ နမၤကပီၤမုၢ်ဒီး drone မ့ၢ်ဟဲကွၢ်ကၠီနဖျါဂ့ၤဒိၣ်ဒီးဟးမုၢ်နၤခီနီၤ လဲၤယူၤဒီး drone ဒီး နကွၢ်ကၠီလီၤဖျါဂ့ၤဒီးဟးမုၢ်နၤခီန့ၣ် တၢ်ကပီၤဖဲန့ၣ်န့ၣ် ယါလီၤဖဲန့ၣ်န့ၣ် တဘျီန့ၣ် မ့မ့ၢ်လၢ အတၢ်ကစီၣ်ပှၤကျိာ် သတင်းမူဒါခိၣ်န့ၣ် ပြန်ကြားရေးဌာန အဝန်ကြီးမ့ၢ်လၢ ဇော်မင်းထွန်း န့ၣ် တဲဝဲဒၣ်လၢ ခီဖျိလၢမၤလၢမုၢ်နၤခီန့ၣ် မ့ၢ်ဒ်အဂၤဘၣ်ဒၣ် တၢ်ဆၢထၢၣ်တၢ်ကိၢ်မးနီၤ တၢ်ကိၢ်န့ၣ် မၤလၢမုၢ်ဆါခီန့ၣ် တကဲဘၣ် ဘၣ်ယိၣ်ပှၤနီၤနီၤန့ၣ် အဝဲဒၣ် သူၣ်က့သးပှၢ်လံန့ၣ် မ့ၢ်မၤလၢစံယံာ်ပျၢ်နီၤ လီၤရိခီသ့ၣ်တဖၣ်န့ၣ် ဘၣ်ယိၣ်လၢကလီၤဃံၤဧါ အကန့ၣ်ဃီ အကတဲဝဲဒ်န့ၣ်မးနီၤ ခီဖျိလၢခါန့ၣ် မုၢ်နၤတၢ်ကိၢ်ဒိၣ်မးနီၤ NU မးနီၤ NU ဒါရောင်ခြည် န့ၣ်ခါန့ၣ် ဆူၣ်အဃိန့ၣ် အဘၣ်ဒိဆါပှၤအဃိန့ၣ် ပကမၤလၢမုၢ်နၤခီနီၤ လၢပူၤတ့ၢ်ဝဲနီၤလၢ နေဝင်းအကျိနီၤ မၤလၢမုၢ်နၤခီအိၣ်ယံၤနီၤ အတဲန့ၣ် အတၢ်ကစီၣ်န့ၣ် ယဖးမးနီၤန့ၣ် လၢ ဧရာဝတီ post လီၤဝဲ ထံၣ်ဘၣ်ဖဲန့ၣ် တဲပၠးဘၣ်မိၢ်ပၢ်သရၣ်သမါန့ၣ်လီၤနီၤ. ဒီး ဒုၣ်ဒါသုးမီၤစိရိၤန့ၣ် အသုးဂံၢ်ဘါတအိၣ် ဒ်သိးပှၤတဲ မ့ၢ်မၤလၢမုၢ်ဆါခီဒီး ပှၤကွၢ်ကၠိဖျါတဃံတလၤဘၣ် တၢ်ကပၣ်ဃုာ်ယၤန့ၣ် တဲပၣ်ဃုာ်မးနီၤ. မၤလၢမုၢ်နၤခီဒီး မၤသး ပှၤညါမ့ၢ်ပှၢ်နာ်က့ နထိလၢ spotlight န့ၣ် ဒ်သိးမ့ၢ်မ့ၢ်ဂၤလၢမုၢ်နၤခီန့ၣ် ပှၤ နကွၢ်က့ၤရၣ်န့ၣ် အုၣ်ထါကလံၤသီၣ်မုၢ်ရၣ် မုၢ်ဆါထီၣ်န့ၣ် နကွၢ်ဒံး အိၣ်ညၣ်စူၤပံလံ အမဲာ်သၣ် စံတိၢ်စံတ့ကၠီ အီၣ်သးကဲန့ၣ်မးနီၤ. အဝဲန့ၣ်ကမၤပှၤသးပှၢ်လၢ အဝဲဒၣ်လီၤရိၣ်ခီသ့တဖၣ်န့ၣ် မၤလၢမုၢ်နၤခီဒီး ကွၢ်မုၢ်နၤခီဒီး ဆိကမိၣ်လၢ အဝဲဒၣ်သုးဖိသၣ်ညါဘီလၢနီၢ်န့ၣ် ကမ့ၢ်ပှၤ 60 ဘျဲၣ် 60 ဘျဲၣ်န့ၣ် ထၢဝဲ ထၢက့ၤဝဲကလံမးနီၤ ဟဲမးနီၤ သုးလီၢ်လံၤန့ၣ် တၢ်အိၣ်သးန့ၣ် ကန့ၣ် ခိၣ်တဲပၠးမိၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလၢန့ၣ် စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.